ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ်နီၤ, တဂီၤညါယကမၤလီၤကဒီးတၢ်ကစီၣ်တခါကဒီးနီၤ. တၢ်ကစီၣ်လၢယဟံးန့ၢ်ဝဲဒၣ်လၢဆၢကတီၢ်ခဲခဲအံၤန့ၣ်နီၤ, ယဟံးန့ၢ်ဝဲဒၣ်လၢ မုၢ်တြီၢ်နီၤ အတၢ်ကစီၣ်, ကွဲးဝဲဒၣ်လၢအၢသံဒီးဘၣ်ဖးလၢမုၢ်တြီၢ်လီၤနၤ, မ့ၢ်မးလၢက့ၢ်ဖိဒီးဘၣ်ဖးလၢမုၢ်တြီၢ်နီၤ. အဃိသတးဒီးန့ၣ်ဒီး အဝဲဒၣ်တၢ်ကစီၣ်တခါအံၤန့ၣ် post လီၤဝဲဒၣ်ဖဲမနၤနီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤနီၤ, သုးဒူစိ ဒီးသုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ဝဲပယီၤသုးကလၢၤ လၢအမ့ၢ်ဆၣ်လီၤကၠိနီၤ, အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီန့ၣ်လီၤ. အဝဲအံၤဒီးမ့ၢ်ကဒီးဝဲဒၣ် တၢ်ကစီၣ်နီၤ လၢပဝဲဒၣ်ကညီကလုာ်သ့ၣ်တဖၣ်ပဆၢနၢ်ဟူနီၤ, ဘၣ်မနုၤအဃိသတးလဲၣ်န့ၣ် ပသုးမုၢ်သံၣ်ဘိနီၤ လၢပအဲၣ်ဘၣ်အီၤသ့ၣ်တဖၣ်အံၤ အသုဝဲသ့ၣ်တဖၣ်န့ၣ်ဒီး မၤဝဲဒၣ်အမူအဒါနီၤ လၢဒုးယၤတကပၤနီၤ, အဃိသတးဒီးန့ၣ်ဒီး မ့ၢ်ဝဲဒၣ်တၢ်ကစီၣ်လၢအမုာ်လၢပဝဲဒၣ်သ့ၣ်တဖၣ်ပဆၢနၢ်ဟူဒီးပနၢ်ဟူဘၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ် KNU မုၢ်တြီၢ်တၢ်ကစီၣ် လါ September 7 သီ 2023 နံၣ် ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢဆၣ်လီၤကၠိ ပယီၤသုးကလၢၤအံၤ, ဝံသးစူၤ ပယီၤသုးကလၢၤအံၤန့ၣ် အိၣ်သူၣ်လီၤအသးဖဲခ့ပူၤကရူၢ် လူၤသီကီၢ်ဆၣ်ဟီၣ်ကဝီၤပူၤ လၢအဘူးဝဲဒီးကမျၢၢ်တၢ်အိၣ်တၢ်ဆိးအလီၢ်အကျဲ, တၢ်ဖံးအီၣ်မၤအီၣ်အလီၢ်အကျဲတဖၣ်အဃိ, ကဲထီၣ်တၢ်ကီတၢ်ခဲလၢကမျၢၢ်ထံဖိကီၢ်ဖိအဂီၢ်ထီဘိန့ၣ်လီၤ. အဝဲန့ၣ်ဒုး ယဆိကမိၣ်သးကမ့ၢ်ဝဲဒၣ် တၢ်ကစီၣ်ခိၣ်တီအဖီလာ်နီၤ, ဒီးတၢ်လၢပယီၤသုးကလၢၤန့ၣ် အမ့ၢ်အိၣ်ဘူးဒီးပှၤဒူပှၤသဝီန့ၣ် အဘၣ်မတၤဒုလဲၣ်နီၤ, အအိၣ်ဝဲဒၣ်လၢအမုာ်အခုၣ်တသ့ဘၣ်န့ၣ်နီၤ, အိၣ်ဝဲဒၣ်လၢတၢ်မၤပျံၤတၢ်မၤဖုးပှၤသဝီဖိလၢတၢ်လီၢ်ကိးတီၤဒဲးလီၤနီၤ. ယဆိကမိၣ်သးသကဲးပဝးတခါအံၤဒုး တဘၣ်သးဘှီဘၣ်ဝဲဒၣ်ဘၣ်နီၤ, ဒီးတမုၢ်လၢ်ကွၢ်စိဝဲဒၣ်စ့ၢ်ကီးဘၣ်. အဖီတၢၣ်အတၢ်မုၢ်လၢ်ကွၢ်စိအိၣ်ထဲတခါလီၤ, လၢမ့ၢ်ဟဲအိၣ်လၢကလုာ်ဒူၣ်အကျါဒီးကဘၣ်ဒိၣ်စိနီၤ, ကဘၣ်ဒိၣ်န့ၢ်ဒံးပှၤဂၤလီၤ. ပှၤခဲလၢာ်ခဲဆ့န့ၣ် ကဘၣ်အိၣ်လၢအခီၣ်ညါသးအတၢ်ပၢဖးလၢ်လီၤနီၤ, တလီၤဆီဒၣ်သုးခိၣ်ဖးဒိၣ်မ့ၢ် online ဘၣ်. အဃိသတးဒီးတၢ်တခါအံၤန့ၣ် ယဆိကမိၣ်သးလၢနဘှီတန့ၢ်နဃၣ်တလိၤနဃၣ်တဘၣ်လၢၤဘၣ် ပှၤသ့ၣ်တဖၣ်အံၤန့ၣ် နကွံဒီးကဆီပျံၤနာ်က့တဟဲက့ၤလၢၤဘၣ်. အတၢ်န့ၣ်လွဲၤဖးယံာ်လွဲၤဖးထီလံ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ဖဲလါ September 6 သီ 2023 နံၣ်အနံၤဂီၤခီ ယဲၢ်နၣ်ရံၣ် 30 ပနံး တုၤလၢ 7 နၣ်ရံၣ် 20 ပနံးအဆၢကတီၢ် သုးဒူစိဒီးသုးပာ်ဖှိၣ်တဖၣ်ထီၣ်ဒုးသဖှိဝဲပယီၤသုးကလၢၤအံၤ, ဒီးယံာ်ဝဲ 1 နၣ်ရံၣ်ဘျဲၣ်ဃၣ်ဃၣ်, ဒီးထီၣ်ဒုးမၤန့ၢ်ဝဲဂ့ၤဂ့ၤအဂ့ၢ်န့ၣ် ခိၣ်နၢ်ဘၣ်မူဘၣ်ဒါလၢအတီခိၣ်ရိၣ်မဲတၢ်ဒုးတဘျီဝဲအံၤ တဂၤစံးဘၣ် KNU မုၢ်တြီၢ်တၢ်ကစီၣ်ဒ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်မုၢ်နံၤမုၢ်သီ ဒီးတၢ်ဆၢကတီၢ်သ့ၣ်တဖၣ် လၢတၢ်လဲၤထီၣ်တဖှိခးဝဲဒၣ်ပယီၤသုးကလၢၤတဖျၢၣ်အံၤန့ၣ်နီၤ, မုၢ်နံၤမုၢ်သီဟီန့ၣ် လၢလါထီၣ် 6 သီနီၤ ဖဲအပူၤကွံာ် ဝံၤဘျီန့ၣ်ဒီး ပှၤလဲၤစးထီၣ်ဝဲဒၣ်တၢ်ရဲၣ်တၢ်ကျဲၤန့ၣ် ဂီၤခီ 5 နၣ်ရံၣ်တခီနီၤ မုၢ်ဝါသံၣ်သူထီၣ်နီၤ ဘၣ်ဖဲအဝဲန့ၣ်ကွၢ်ကၠိလိာ်သးဖဲဘူးဘူးဒုးဖျါနီၤ မ့ၢ်ယံာ်ယံာ်ဒုးဘၣ်ဒီးတဖျါတဝၢ်ဘၣ်နီၤ တပျ့ၤဝဲဒၣ်တုၤဝဲဒၣ်လၢ 7 နၣ်ရံၣ်အမံးနံး 20 န့ၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲန့ၣ်လၢခိၣ်နၢ်နီၤ တကပၤ ပှၤဘၣ်မူဘၣ်ဒါပှၤတီခိၣ်ရိၣ်မဲတဂၤ အဝဲဒၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ကဲ ပကလဲၤကနၣ်ကွၢ် ပာ်ဖျါထီၣ်ဝဲဒၣ်ဒ်လဲၣ်. တဲဝဲဒၣ်ဒ်အံၤ, တၢ်ထီၣ်ဒုးဖျိးကွံာ်ဝဲပယီၤသုးကလၢၤတဖျၢၣ်အံၤန့ၣ် ပယီၤသုးကီၣ်ကးအပှၤတဖၣ် ခီၣ်ဆၢဝဲဆူၣ်ဆူၣ်ကိၢ်ကိၢ်သနာ်က့ လၢတၢ်ဒုးဘျီဝဲအံၤ ပယီၤသုးကီၣ်ကးတကပၤ ဘၣ်ဃၣ်ကွံာ်အသးဒီးသံ ဘၣ်ဒိအိၣ်ဝဲအါဂၤ လၢတၢ်မၤလီၤတံၢ်အစရီတန့ၢ်ဒံးဘၣ်, ဝံသးစူၤတန့ၢ်ဝဲဘၣ်, ဒီးတကတီၢ်ဃီ ဘၣ်ဂုၤကွံာ်သး, ဒီးဘၣ်တၢ်ထီၣ်ဒုးမၤန့ၢ်ကွံာ်အသုးကလၢၤဝဲအံၤန့ၣ်လီၤ. တကတီၢ်ဃီ တၢ်မၤန့ၢ်ဃုာ်ဝဲပယီၤသုးကီၣ်ကးအတၢ်စုကဝဲၤဒ်အမ့ၢ် ကျိအဒိၣ်အဆံးတနီၤ ဒီးအချံအသၣ်တဖၣ်န့ၣ်လီၤ. မ့မ့ၢ်လၢသုးဒူစိ ဒီးသုးပာ်ဖှိၣ်အပှၤတဖၣ် တၢ်ဘၣ်ဒိဘၣ်ထံးအိၣ်ဝဲတဆံးတက့ၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ် ဘၣ်တၢ်ပာ်ဖျါထီၣ်နီၤဝဲဒၣ်လၢ ပှၤဘၣ်မူဘၣ်ဒါတဂၤနီၤ တဲဝဲဒၣ်ဒုး သုးကလၢၤတဖျၢၣ်အံၤ ဖဲတၢ်လဲၤထီၣ်ခးအီၤန့ၣ်ဒုး အဝဲလၢပယီၤတကပၤနာ်က့ဒုးပှၢ်နီၤ ကတီၤဃာ်အသုဝဲသ့ၣ်တဖၣ်အသးတီၣ်ယုၢ်ကလာ်က့လီၤနီၤ ခီၣ်ဆၢတၢ်ဆူၣ်ဆူၣ်ကိၤကိၤတဲဝဲဒၣ်ဒ်န့ၣ်နီၤ ဘၣ်ဆၣ်သနာ်က့ဒ်လဲၣ်ဂ့ၤဒ်လဲၣ်ဂ့ၤနီၤ နမ့ၢ်ဆူၣ်ထဲလဲၣ် နမ့ၢ်ကိၤထဲလဲၣ် ဘၣ်ဆၣ်သနာ်က့ တၢ်ကစီၣ်ကွဲးဝဲဒၣ်နီၤ အဝဲတဲဝဲဒၣ်လၢတၢ်ဒုးဘျီဝဲအံၤ ပယီၤသုးနီၤ တကပၤဃၣ်ကွံာ်အသးဒီးသံဘၣ်ဒိဝဲအါတဲဝဲဒၣ်နီၤ ဒီးနသံဒီးနဘၣ်ဒိဒီးနဘၣ်ဃၣ်နသးဒၣ်ဃီနီၤ နမ့ၢ်တဃၣ်နသးဘၣ်ဒီး ယဆိကမိၣ်သးနကဲထီၣ်တၢ်တဃၣ်ဖဲဖဲန့ၣ်န့ၣ်လီၤနီၤ နတဃၣ်ဘၣ်က့ၤနသးနီတစိၤနီတဃၣ်လၢၤဘၣ် နကဲထီၣ်က့ၤတၢ်တဃၣ်န့ၣ်လီၤ. အဃိသတးဒီးန့ၣ်ဒီး ခီဖျိလၢအသုဝဲသ့ၣ်တဖၣ်တၢ်ဘၣ်ဒိဘၣ်ထံး အိၣ်ဝဲဒၣ်ဒီးသံဝဲဒၣ်အဃိသတးဒီးန့ၣ် တဲဝဲဒၣ်ဘၣ်ဃၣ်ကွံာ်ဝဲဒၣ်အသး ဃၣ်ဝဲဒၣ်ဝံၤဘျီဒီး ယဆိကမိၣ်သးစံးလီၤ ပှၤရၢၢ်န့ၣ် အတအိၣ်လၢၤဘၣ်နီၤ စံးလီၤ. အဃိသတးဒီးန့ၣ်ဒီး အဝဲတၢ်ကစီၣ်ကွဲးဝဲဒၣ်လၢတၢ်မၤန့ၢ်စ့ၢ်ကီးဝဲဒၣ်ကျိအဒိၣ်ကျိအဆံးသ့ၣ်တဖၣ်နီၤ တနီၤ ဝံၤဘျီန့ၣ်ဒီး လၢပဝဲဒၣ်တကပၤန့ၣ် တဲဝဲဒၣ်လၢတၢ်ဘၣ်ဒိဘၣ်ထံးနီၤ အိၣ်ဝဲဒၣ်တဆံးတက့ၢ်န့ၣ်လီၤ. အဝဲန့ၣ်ဒီး မ့ၢ်တသံဘၣ်န့ၣ်ဘၣ်လီၤ ပကနၣ်န့ၣ်ပသးမုာ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲပယီၤသုးကလၢၤလၢတၢ်ထီၣ်ဒုးမၤန့ၢ်ဝဲတဖျၢၣ်အံၤန့ၣ် ဟဲအိၣ်ဆီလီၤအသး စးထီၣ်ဖဲ 2007 နံၣ်အတီၢ်ပူၤ, ဒီးအပှၤနီၣ်ဂံၢ်အိၣ်ဝဲ 50 ဂၤဘျဲၣ်ဃၣ်ဃၣ်, 50 ဘျဲၣ်ဃၣ်ဃၣ်, 50 ကွဲးလီၤဝဲဒၣ် 50 ဂၤဘျဲၣ်ဃၣ်ဃၣ်, ဒီးဟံးန့ၢ်ပၢၤဃာ်ဝဲဂ့ၤဂ့ၤ, ဒီးဒုးအိၣ်ထီၣ်ဝဲဒၣ် တၢ်ကီတၢ်ခဲ တၢ်ပျံၤတၢ်ဖုးတလီၢ်လီၢ် လၢကမျၢၢ်ထံဖိကီၢ်ဖိ လၢအအိၣ်ဘူးဒီးသုးကလၢၤဖဲန့ၣ်တဖၣ် ကလဲၤက့ၤဖံးမၤ အီၣ်ဘၣ်တၢ်သဘျ့ ဝံသးစူၤ ကလဲၤက့ၤဖံးမၤအီၣ်ဘၣ်တၢ်ဘျ့ဘျ့ဆှီဆှီအဂီၢ် ခီဖျိခးပျံၤခးဖုးဝဲကမျၢၢ်တဖၣ် လၢကျိဒိၣ်ကျိဖိတဖၣ် ဒီးကမျၢၢ်မ့ၢ်လ့ၣ်ထီၣ်လ့ၣ်လိၤ သမံသမိးဝဲ ဒုးအိၣ်ထီၣ်ကမျၢၢ်တၢ်ကီတၢ်ခဲထီဘိအဃိ ဘၣ်တၢ်ထီၣ်ဒုးဖျိးကွံာ်ဝဲဒၣ်သုးကလၢၤဝဲအံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤနီၤ လၢ ဘၣ်မနုၤအဃိသတးလဲၣ် လၢအသုဝဲသ့ၣ်တဖၣ်န့ၣ် ဘၣ်တၢ်လဲၤခးဖျိးကွံာ်အီၤ လဲၤဒုးဖျိးကွံာ်အီၤ လဲၤနီၣ်စံၣ်ကွံာ်အီၤ ခီဖျိလၢအသုဝဲသ့ၣ်တဖၣ်န့ၣ် အတၢ်သကဲးပဝးလၢအတဂ့ၤတဝါဘၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်တဲဝဲဒၣ်သုးကလၢၤတဖျၢၣ်အံၤန့ၣ် အဟဲဆီလီၤဝဲဒၣ်အသးလၢ 2007 လံ, 2007, 2017 ထီၣ်ဘးနံၣ် 10, 17, 18, 19, 20, 21, 22, 23, အိၣ်ဆီလီၤအသး 16 နံၣ်လံ. မ့မ့ၢ်ပိာ်မုၣ်ဒီးမုၣ်ကနီၤဖိလံ, မုၣ်ကနီၤဖိလၢၤဘၣ်နီၤ, ပှၤလၢအနီၢ်ဒိၣ်န့ၣ် မုၣ်ကနီၤမူနီၢ်လံ. မ့ၢ်လၢပိာ်ခွါသနာ်က့ဒ်န့ၣ်စ့ၢ်ကီး ဖိသၣ်ခွါထီၣ်ကယီကယီလံ. အဃိသတးဒီးန့ၣ်ဒီး တဲဝဲအပှၤနီၣ်ဂံၢ်န့ၣ် ကအိၣ်ဝဲဒၣ်အဂၤ 50 ဘျဲၣ်ယံၤနၤ, သုးကလၢၤတဖျၢၣ်အပူၤအံၤန့ၣ် အဃိသတးန့ၣ်ဒီး တဲဝဲဒၣ်မ့ၢ်အိၣ်ဝဲဒၣ်မ့ၢ်သ့သ့ဘၣ်ဘၣ်နီၤ မၤလီၤအဲၣ်မၤလီၤကွံသး ရ့လိာ်မုာ်လိာ်သးဒီးပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒီး ယဆိကမိၣ်သးလၢတမ့ၢ်လၢ အကကဲထီၣ်တၢ်ကီတၢ်ခဲနီတမံၤယံၤဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး အဝဲ တၢ်ကစီၣ်တဲဝဲဒၣ်လၢ အဝဲမၤပျံၤမၤဖုးဝဲဒၣ်ပှၤဒူဖိသဝီဖိသ့ၣ်တဖၣ်နီၤ, ပှၤမ့ၢ်လဲၤဃုဖံးလဲၤဃုမၤအီၣ်န့ၣ်ဒီး တဟးထီၣ်ဘၣ်လၢတၢ်သဘျ့ဘၣ်နီၤ, သဘျ့တဆှီဘၣ် ကဲထီၣ်တၢ်တတၢာ်တနးနီၤ, ဝံၤဘျီန့ၣ်ဒီးခးပျံၤနီၤ ပှၤသဝီဖိသ့ၣ်တဖၣ်ဒီးကျိအဒိၣ်ဒီးကျိအဖိသ့ၣ်တဖၣ်တဲဝဲဒၣ်ဒ်န့ၣ်, ဝံၤဘျီန့ၣ်ဒီး ပှၤမ့ၢ်စံၣ်ထီၣ်ပှၤမ့ၢ်ဃ့ၢ်လီၤန့ၣ်ဒီး မ့ၢ်ထံၣ်ဝဲဒၣ်လၢကျဲဖိကျဲတီၤန့ၣ်ဒီး ကးဝဲဒၣ်နီၤ, သမံသမိးဝဲဒၣ်, အဃိသတးဒီးန့ၣ်ဒီး တၢ်တခါန့ၣ် မၤကီစ့ၢ်ကီးဝဲဒၣ်ပှၤကမျၢၢ်သ့ၣ်တဖၣ်, အဃိသတးဒီးန့ၣ် တဲဝဲဒၣ်အဝဲအံၤ မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢဘၣ်တၢ်လဲၤခးဖျိးကွံာ်အသုဝဲသ့ၣ်တဖၣ်န့ၣ်လီၤ. အဝဲန့ၣ်ဒုးဂ့ၤဝဲဘၣ်ဝဲကြၢးဝဲပထံၣ်ဃုာ်မျးကယၤပှဲၤပှဲၤလီၤ. တၢ်နအိၣ်တသ့နဆိတသ့ လၢပှၤဒူဖိပှၤသဝီဖိသ့ၣ်တဖၣ်ဘၣ်အကျါဒုး နဘၣ်ဟးထီၣ်ကွံာ်လီၤ. နဘၣ်ဟးထီၣ်ကွံာ်လီၤ. နအိၣ်ဃုာ်ဒီးပှၤဂၤတသ့ဘၣ်. နအိၣ်ဃုာ်ဒီးပှၤဂၤမ့ၢ်သ့န့ၣ်ဒုး ယဆိကမိၣ်သးတမ့ၢ်လၢပှၤကမၤကီမၤခဲနၤက့ဘၣ်. ခီဖျိလၢနအိၣ်ဃုာ်ဒီးပှၤဂၤတသ့ဘၣ်, နပာ်နသးဒိၣ်န့ၢ်ပှၤဂၤထီန့ၢ်ပှၤဂၤ, အဃိသတးဒီး တၢ်လၢအကြၢးဒီးနၤန့ၣ် နမ့ၢ်တသံဘၣ် နဘၣ်စံၣ်ကွံာ်လီၤ. အဝဲန့ၣ်တကမၣ်ဘၣ်, ပဟ့ၣ်ဂံၢ်ဟ့ၣ်ဘါ ပသိၣ်ဒူလၢန့ၣ်သ့ၣ်တဖၣ်အတၢ်ဖံးတၢ်မၤမျးကယၤပှဲၤပှဲၤန့ၣ်လီၤ. ဝံၤဘျီန့ၣ်ဒီးဆူမဲာ်ညါ လၢအကတၢၢ်တကုာ်န့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, တဲဝဲဒၣ် ပိာ်ထွဲထီၣ်အခံတနံၤအံၤ လါ September 7 သီ 2023 နံၣ်အနံၤ ပယီၤသုးကီၣ်ကးအကဘီယူၤခံဘ့ၣ် ဟဲခးလီၤတၢ်ဖဲလူၤသီကီၢ်ဆၣ်ဟီၣ်ကဝီၤပူၤ ဖဲ ကီၢ်ရူဘီထၣ်သဝီပူၤ တဘျီ တ့ၢ်လီၤမ့ၣ်ပိၢ်ဖးဒိၣ်ခံဖျၢၣ်, တကတီၢ်ဃီခးလီၤကဒီးဝဲဖဲ သ့ၣ်သူခံသဝီပူၤတဘျီ တ့ၢ်လီၤဝဲမ့ၣ်ပိၢ်ခံဖျၢၣ် ဒီးဘၣ်ဒိဝဲသဝီဖိတဂၤ လၢတၢ်မၤလီၤတံၢ်အမံၤတန့ၢ်ဒံးဘၣ်န့ၣ် ပျီပူၤတၢ်ကစီၣ်စံးဝဲန့ၣ်လီၤ. ကမၤကဒီး ဖဲဟါခီ 6 နၣ်ရံၣ် 30 မံးနံးအဆၢကတီၢ် ပယီၤသုးကီၣ်ကးအကဘီယူၤဒုးသုးတဘ့ၣ် ဟဲခးလီၤကဒီးတၢ်ဖဲ ဒံၣ်ဘူနိၣ်ဟီၣ်ကဝီၤတဘျီန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. တဲဝဲဒၣ်ဖဲ 7 သီန့ၣ်ဒီး အဝဲပယီၤသုးန့ၣ် လဲၤခးလီၤဝဲဒၣ်တၢ်လၢသဝီခံဖျၢၣ်, သဝီခံဖျၢၣ်န့ၣ် ဝံသးစူၤကဘီယူၤခံဘ့ၣ် ဟဲခးလီၤတၢ် ဖဲလူၤသီကီၢ်ဆၣ်ဟီၣ်ကဝီၤပူၤ သဝီန့ၣ်ကိးဝဲဒၣ် ကီၢ်ရူဘီထၣ်သဝီပူၤ ခးလီၤဝဲဒၣ်ကျိဖးဒိၣ်ချံဖဲန့ၣ်န့ၣ် ခံဖျၢၣ်, ဝံၤဘျီန့ၣ်ဒီး လဲၤခးလီၤကဒီးဝဲဒၣ်သဝီပူၤတဖျၢၣ်ကဒီး ကိးဝဲဒၣ်သ့ၣ်သူခံ ခးလီၤကဒီးဝဲဒၣ်မ့ၣ်ပိၢ်ဖဲန့ၣ်န့ၣ် ခံဖျၢၣ်ကဒီး, တၢ်လၢခံတီၤတတီၤန့ၣ် ဘၣ်ဒိဝဲဒၣ် ပှၤသဝီဖိတဂၤ ဘၣ်တၢ်မၤလီၤတံၢ်လီၤဆဲး အမံၤတန့ၢ်ဒံးဘၣ်န့ၣ်လီၤ. ဒီးတကးဒံးဘၣ် တဲဝဲဒၣ်ဖဲ 7 သီအနံၤန့ၣ်လီၤ. မုၢ်ဟါလီၤ 6 နၣ်ရံၣ်တခီလံ အဝဲဟဲခးလီၤကဒီးဝဲဒၣ်တၢ် အဃိသတးဒီးန့ၣ်ဒီး အဝဲန့ၣ် တၢ်ကစီၣ်န့ၣ် ကွဲးပာ်ဖျါဝဲဒၣ်တုၤဖဲန့ၣ်လီၤ. အဂ့ၢ်အကျိၤန့ၣ် ယဆိကမိၣ်သးမ့ၢ်ကလိၣ်လၢ အသးတမုာ်ဝဲဒၣ်ဘၣ်လၢပှၤလဲၤခး ဖျိးကွံာ်အသုဝဲသ့ၣ်တဖၣ်အသုးကလၢၤခီဧါ. အဃိသတးဒီးန့ၣ်ဒီး ခီဖျိလၢဟဲမၤစၢၤဝဲဒၣ်လၢကဘီယူၤတချုးဘၣ်ဒီး ဟဲတ့ၢ်လီၤက့ၤဝဲဒၣ်တၢ် လၢခံတနံၤ ဒီးအတၢ်ဟဲတ့ၢ်လီၤတၢ်န့ၣ်ဒုး ဒ်သိးယတဲတ့ၢ်လံအါစုအါဘျီလီၤ. အဝဲ တဒွးဝဲဒၣ်လၢသုးလီသုးကျဲဘၣ်, ပှၤသဝီပူၤနာ်က့ခးလီၤထုးထုးလီၤ. ပှၤသ့ၣ်တဖၣ်န့ၣ် တခဲပှၤဂၤအသးသမူဘၣ်. အတၢ်န့ၣ်မ့ၢ်တပျံၤမ့ၢ်တပျၢ်မ့ၢ်လီၤတဲာ်ဘၣ်ကွၢ်လၢအမိၢ်အပၢ် အပုၢ်အဝဲၢ်အဖိအမါအခိၣ်သၣ်ဃံလိာ် ယဆိကမိၣ်သးဘၣ်ဒီးကန့ၢ်ဂံၢ်ယၤဒိၣ်တစဲးဖိနၤ. အဃိသတးဒီးန့ၣ် တၢ်ဒိသူၣ်ဒိသး ဒ်အံၤတအိၣ်ဘၣ်, မ့ၢ်ပှၤသ့ၣ်တဖၣ်လၢအအၢသီ စးထီၣ်လၢအခီၣ်ထံးတုၤလၢအကတၢၢ်လီၤ. အဝဲန့ၣ်မ့ၢ်ဝဲဒၣ်ပယီၤသုးန့ၣ်လီၤ. အဃိသတးဒီးန့ၣ် ယဆိကမိၣ်သးလၢ ပှၤသ့ၣ်တဖၣ်အံၤန့ၣ် နမ့ၢ်ကအိၣ်ခိးလၢအဝဲကဟ့ၣ်နၤတၢ်မုာ်တၢ်ခုၣ် အသးကဂ့ၤထီၣ်ဒုး တမ့ၢ်တၢ်လၢအညီဒံးဘၣ်. မ့မ့ၢ်ခါခါအံၤဒုး ပကွၢ်ကၠိ ပတထံၣ်ကၠိနီတမံၤဒံးဘၣ်. မ့မ့ၢ်လၢတၢ်ကပီၤန့ၣ်ဒီးခံးဒိၣ်မး, တၢ်ကပီၤတဖျါကၠိဒံးဘၣ်. အဃိသတးဒီးန့ၣ် အအိၣ်က့ၤဝဲဒၣ်တခါလီၤ လၢပတထံၣ်ကၠိဖီတၢၣ်ဒံးဘၣ်, ပတထံၣ်ကၠိတၢ်ကပီၤဒံးဘၣ်, အိၣ်က့ၤတခါလီၤ လၢပကဘၣ်ခး ခး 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 ခးထုးထုးလီၤ. မၤတဘၣ်ဘၣ် ပခးတ့ၢ်လံနံၣ် 70 ဘျဲၣ် ပကခးဒံး ရုရုဒံး. အဝဲန့ၣ်ဒီးမ့ၢ်ဝဲဒၣ်တဂီၤညါအံၤအတၢ်ကစီၣ် လၢယဟံးန့ၢ်ဝဲဒၣ်လၢ KNU မုၢ်တြီၢ်အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါ ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.